Hello ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 6 သီလံနီၤ, 2021 နီၤ, မ့ၢ်ဝဲဒၣ် Tuesday နီၤ, မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မ့ၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးခဲခဲအံၤန့ၣ် ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢ RCSS နီၤ, လၢအမ့ၢ်ဝဲဒၣ် ရှမ်းပြည်ပြန်လည်ထူထောင်ရေးကောင်စီ နီၤ, ယိၤဒိၣ်ကီၢ်စဲၣ်နီၤ, တၢ်သူၣ်ထီၣ်က့ၤ council မ့ၢ်နီၤ, ရှမ်းပြည်တပ်မတော် နီၤ, ရှမ်းပြည် အဝဲန့ၣ် ယိၤကီၢ်စဲၣ် ယိၤဒိၣ်ကီၢ်စဲၣ်သုးမုၢ်ဒိၣ်နီၤ, လၢအဝဲသ့ၣ်ကဲဝဲဒၣ် အဝဲသ့ၣ် ပၢဝဲဒၣ်လၢ ယိၤဒိၣ်ကီၢ်စဲၣ်လၢကလံၤထံးနီၤ, တောင်ပိုင်း တက့မ့ၢ်နီၤ. အဃိသတးန့ၣ် စးထီၣ်ဝဲဒၣ်လၢကီၢ်ပယီၤတၢ်ပူထီၣ်လီထီၣ်ကဲထီၣ်န့ၣ်နီၤ, ပစးထီၣ်နၢ်ဟူဘၣ်က့ၤဝဲဒၣ်နီၤ, ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အမံၤအသၣ်နီၤ. အဃိသတးန့ၣ် အဝဲသ့ၣ်အတၢ်ဟူးတၢ်ဂဲၤလၢ တၢ်အုၣ်သးခဲအံၤဖီခိၣ်န့ၣ်နီၤ, အိၣ်ဝဲဒၣ်အါထီၣ်အဃိသတးန့ၣ်နီၤ, ပကြၢးသ့ၣ်ညါစ့ၢ်ကီးအဝဲသ့ၣ်အဂ့ၢ်အဃိန့ၣ်နီၤ, တနံၤညါအံၤ CNN ဒၣ်ဝဲ အဝဲသ့ၣ်ကွဲးဝဲဒၣ်တၢ်ကစီၣ်လၢကီၢ်ပယီၤအဂ့ၢ်ဒီးပာ်ဃုာ်စ့ၢ်ကီးဝဲဒၣ်နီၤ, ယိၤဒိၣ်ကီၢ်စဲၣ်နီၤ, ယိၤဒိၣ်ကီၢ်စဲၣ်လၢကလံၤထံးတက့နီၤ, အဝဲန့ၣ် ရှမ်းပြည်ပြန်လည်ထူထောင်ရေးကောင်စီ ဝဲအံၤအဂ့ၢ်နီၤ, လၢညီနုၢ်န့ၣ်နီၤ, အဝဲန့ၣ်ပသ့ၣ်ညါဒ်အမ့ၢ်ဝဲဒၣ် Restoration Council of Shan State နီၤ, မ့တမ့ၢ်န့ၣ် SSA နီၤ, SSA န့ၣ် အထီန့ၣ်မ့ၢ်ဝဲဒၣ် Shan State Army နီၤ, အန့ၣ်ကဲဝဲဒၣ် SSA နီၤ, ဒီးမ့မ့ၢ်ဒၣ်လၢအဝဲသ့ၣ်အတၢ်ကရၢကရိအီၤဒ်န့ၣ်နီၤ, Restoration Council of Shan State ဘၣ်ဆၣ်ဒီးကဲဒၣ်တဖုဃီလီၤနီၤ, ဒ်သိးအဝဲန့ၣ် KNU ဒီး KNLA ဒ်န့ၣ်အပိာ်စၢ်မ့ၢ်နီၤ. Okay ဒီးအဝဲန့ၣ် ပကကွၢ်ဝဲဒၣ်နီၤ, ပှၤတဖုအံၤအဂ့ၢ်ကျိၤတစဲးဖိ မ့ၢ်န့ၣ် ပကလဲၤဝဲဒၣ်လၢတၢ်ကစီၣ်လၢ CNN ပာ်ဖျါထီၣ်ဝဲဒၣ်နီၤ, ဒီး အဝဲန့ၣ် RCSS နီၤ, လၢအမ့ၢ်ဒၣ် Restoration Council of Shan State ဝဲအံၤန့ၣ် ဘၣ်တၢ်ဒုးအိၣ်ထီၣ်ဖဲ 1964 ဒီး 1996 ဖဲန့ၣ်နီၤ, ဆိကမိၣ်အကဲအခီၣ်ထံးန့ၣ် 1964 န့ၣ်နီၤ, အဝဲန့ၣ် ယိၤဒိၣ်နီၤ, တၢ်ပၢၢ်ဆၢသုးမုၢ်အဝဲန့ၣ်ဒိၣ်တဝဲဒုးအိၣ်ထီၣ်ဝဲနီၤ, ကရၢဖးဒိၣ်နီၤ, အပိာ်စၢ်ဒ်သိး KNU နီၤ, လၢခံန့ၣ် အဝဲသ့ၣ်န့ၣ် က့ၤလီၤဖးက့ၤဝဲဒၣ်နီၤ, လၢကလံၤစိးကလံၤထံးဒ်န့ၣ်မ့ၢ်နီၤ, ဒီးခဲခဲအံၤန့ၣ်နီၤ, အဝဲ headquarter နီၤ, အ headquarter န့ၣ် အိၣ်ဝဲဒၣ်လၢ လွိုင်ထုင်လင်းနီၤ, လွိုင်ထုင်လင်း လၢအအိၣ်ဝဲဒၣ်လၢ Southern Shan State မ့ၢ်နီၤ, ဒီး operation area နီၤ, အဝဲသ့ၣ် operation အဝဲန့ၣ် ဟူးဂဲၤဝဲဒၣ်တၢ်လီၢ်လၢအမ့ၢ်ဝဲဒၣ်ဒ်သိး မီပၢ် မီနဲနီၤ, မီနဲနီၤ, ဒီးအဝဲန့ၣ် ကလံၤထံးနီၤ, ယိၤဒိၣ်ကီၢ်စဲၣ်ဖဲန့ၣ်နီၤ, ဒီးတဲဝဲဒၣ်လၢအဝဲသ့ၣ်အဂံၢ်အဘါန့ၣ်နီၤ, ကအိၣ်ဝဲဒၣ် 8000 ထဲန့ၣ်မ့ၢ်နီၤ, အသုးမုၢ်အဂံၢ်အဘါန့ၣ်မ့ၢ်နီၤ, ဒီးအဝဲအခိၣ်န့ၣ်နီၤ, မ့ၢ်ဝဲဒၣ်နီၤ, အဝဲန့ၣ် General Yuan Song မ့ၢ်နီၤ, အဝဲန့ၣ်ကဲဝဲဒၣ်အဝဲအခိၣ်နီၤ, General Yuan Song အဝဲန့ၣ် ယိၤ ခီယကကွဲးန့ၢ်ဝဲဒၣ်အမံၤလၢဖဲ အံၤန့ၣ်နီၤ, ကဲဝဲဒၣ်အဝဲသ့ၣ်အခိၣ် General Yuan Song ဒီး ယမၤန့ၢ်ဃာ်ဝဲဒၣ်လၢအဂီၤဖဲဖဲအံၤနီၤ. အဝဲအံၤန့ၣ်နီၤ, ကဲဝဲဒၣ် ယိၤဒိၣ်ကီၢ်စဲၣ်နီၤ, ယိၤဒိၣ်ကီၢ်စဲၣ်ကလံၤထံးတက့ၢ်မ့ၢ်နီၤ, အဝဲသ့ၣ်အခိၣ်ဒီးအဝဲသ့ၣ်အိၣ်စ့ၢ်ကီးဝဲဒၣ်ဒီးအနီၣ်တယၣ်မ့ၢ်နီၤ, အနီၣ်တယၣ်, ဘျီဒ်န့ၣ် အဝဲသ့ၣ်အတၢ်ပနီၣ်ဒၣ်ဝဲနီၤ, ကွဲးဝဲဒၣ်လၢယိၤကျိာ်နီၤ, တၢ်ဝဲန့ၣ်ကဲဒၣ်တကဲပယီၤကျိာ်ဘၣ်နီၤ, တၢ်ဝဲန့ၣ်ကဲဒၣ်ယိၤကျိာ်နီၤ, အဃိသတးန့ၣ် ယဖးတဘၣ်ဘၣ်နီၤ, RCSS Foreign Affairs Department နီၤ, တၢ်ခဲအံၤန့ၣ် လီၤဂာ်ဝဲဒၣ်လၢအကဲဝဲဒၣ်လၢနီၤ department လၢအမၤသကိးတၢ်လၢထံဂုၤကီၢ်ဂၤမ့ၢ်နီၤ, RCSS Foreign Affairs Department ဒီးအဝဲအံၤန့ၣ်နီၤ, မ့ၢ်ဝဲဒၣ်အဝဲသ့ၣ် ယိၤဒိၣ် အဝဲ မ့မ့ၢ်ဝဲဒၣ်လၢအကၤဆ့ကၤလၢအဘီရၤယိၤဒိၣ်နီၤ, မ့မ့ၢ်ဒၣ်လၢပကတဲဒ်လဲၣ် အသူနီၤ, ဒီးခိၣ်ဖၢၣ်န့ၣ် အကဲဒၣ်တီသူမ့ၢ်နီၤ, ဆိကမိၣ်ဒ်သုသ့ၣ်ညါလီၤနီၤ. ဒီးအဝဲန့ၣ်မ့ၢ်ဝဲဒၣ်အဝဲသ့ၣ်အဂ့ၢ်ကျိၤတစဲးတမှဲၤဖိလီၤနီၤ, ဒီးခဲအံၤန့ၣ် အဝဲသ့ၣ်ဟူးဂဲၤဝဲနီၤ, ဟူးဂဲၤဝဲဒၣ်ဒိၣ်မးလၢကီၢ်ပယီၤပူၤဒီး ဘၣ်ဃးဝဲဒၣ်လၢ CNN ဒၣ်ဝဲနီၤ, ကွဲးဝဲဒၣ်အဝဲ တၢ်ဂ့ၢ်တၢ်ကျိၤဖဲအံၤဒီးတၢ်ကစီၣ်ဝဲလၢကီၢ်ပယီၤတၢ်အိၣ်သးနီၤ, ချင်းမိုင် Thailand နီၤ, တဲဝဲဒၣ်လၢ အဝဲန့ၣ် ချင်းမိုင်နီၤ, ကံၢ်မဲနီၤ, ယိၤကီၢ်န့ၣ် အဝဲအိၣ်ဘူးဝဲဒၣ်ဒီးကီၢ်ပယီၤကီၢ်စဲၣ်နီၤ, လၢ Northern Thailand ဝဲန့ၣ် ချင်းမိုင်န့ၣ် အိၣ်ဝဲဒၣ်လၢကလံၤစိး ယိၤကီၢ်နီၤ, ဒီးဖဲဖဲန့ၣ်န့ၣ်နီၤ, ယိၤဒိၣ်နီၤ, ပှၤစိာ်တၢ်စုကဝဲၤတဝဲနီၤ, အဝဲသ့ၣ်အသူၣ်လီၤဝဲဒၣ်အသးဖဲန့ၣ်က့မ့ၢ်နီၤ, ဒီးအဝဲ Yuan Song နီၤ, တဲဝဲဒၣ်လၢနီၤ, တၢ်အိၣ်သးလၢကီၢ်ပယီၤခဲခဲအံၤန့ၣ်နီၤ, တဲဒၣ်နးထီၣ်နးထီၣ် ဘျီဒ်န့ၣ်နီၤ ဒုးအိၣ်ထီၣ်ဝဲဒၣ်နီၤ ထံလီၢ်ကီၢ်ပူၤတၢ်ဒုးသ့နီၤ တဲလီၤဝဲဒၣ် civil war နီၤ. မ့ၢ်ဘၣ်ကွၢ်ဝဲဒၣ်ကီၢ်ပယီၤန့ၣ် civil war အိၣ်ပာ်စၢၤလံနီၤ လၢကလုာ်ဒူၣ်သ့ၣ်တဖၣ်ဒုးဝဲန့ၣ်နီၤ. ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ ထံလီၢ်ကီၢ်ပူၤတၢ်ဒုးကအိၣ်ထီၣ်ကဒီးနီၤ လၢကီၢ်ပယီၤဒီဘ့ၣ်နီၤ လၢတမ့ၢ်ထဲလီၤလၢအဝဲန့ၣ်ကလုာ်ဒူၣ်အိၣ်ဝဲဒၣ်တၢ်လီၢ်သ့ၣ်တဖၣ် လၢတၢ်ကိးပူၤသ့ၣ်တဖၣ်စ့ၢ်ကီးနီၤ. ဒီးအဝဲတဲဒၣ်နီၤ the world has changed နီၤ ဟီၣ်ခိၣ်ဝဲအံၤဆီတလဲသးလံနီၤ တၢ်အိၣ်သးန့ၣ်နီၤ တဲဒၣ်လၢ ပှၤလၢဝ့ၢ်ပူၤသ့ၣ်တဖၣ်န့ၣ် သးထံၣ်ဒၣ်လၢအဝဲသ့ၣ်တဟ့ၣ်ကွံာ်အဃာ်ဘၣ်နီၤ. တဲဒၣ် I see people in the cities won't give up နီၤ ပှၤလၢဝ့ၢ်ပူၤသ့ၣ်တဖၣ်န့ၣ် အဝဲသ့ၣ်တတူၢ်ဃာ်ဘၣ်နီၤ. ဘျီဒ်န့ၣ်နီၤ တတူၢ်ဃာ်ဘၣ် တဟ့ၣ်လီၤဝဲအသးလၢ ထွံၣ်ပျုၢ် မ့ၢ်အီၤလဲဒီး အဝဲန့ၣ် အစုပူၤဘၣ်နီၤ. အဃိသတးန့ၣ် အဝဲတဲဝဲဒၣ် Yun Sun တဲဝဲဒၣ်လၢနီၤ possible နီၤ အိၣ်ထီၣ်ဝဲဒၣ် ထံလီၢ်ကီၢ်ပူၤတၢ်ဒုးဒၣ်ဝဲန့ၣ်နီၤ အိၣ်ထီၣ်ဝဲဒၣ်သ့နီၤ တဲဒၣ်ဒ်န့ၣ်နီၤ. ဒီး Yun Sun န့ၣ် အမ့ၢ်ဝဲဒၣ်နီၤ အဝဲန့ၣ် ပှၤတဂၤလၢနီၤ အသးပှၢ်လၢအမ့ၢ်ဒၣ်ပှၤလၢအထီဒါဝဲဒၣ်နီၤ သုးလၢအပၢတၢ်နီၤ. ဒီးအဝဲမ့ၢ်ဝဲဒၣ် chairman လၢ Ethnic Minority Political Organization နီၤ ကလုာ်ဒူၣ်အဝဲန့ၣ် ထံရူၢ်ကီၢ်သဲးကရၢလၢအမ့ၢ်ဒၣ် Restoration Council of Shan State နီၤ RCSS နီၤ. ဒီးအမ့ၢ်ဝဲဒၣ်နီၤ အမ့ၢ်ဝဲဒၣ် ပတဲတၢ်လဲၣ် သုးမုၢ် အိၣ်စ့ၢ်ကီးဒၣ်ဒီးသုးမုၢ်လၢအမ့ၢ်ဒၣ် Shan State Army SSA နီၤ. ဒီးအဝဲသ့ၣ် control ဝဲဒၣ်နီၤ control ဝဲဒၣ်နီၤ တၢ်လီၢ်လၢအဝဲန့ၣ် ကီၢ်ပယီၤမုၢ်ထီၣ်နီၤ ကီၢ်ပယီၤမုၢ်ထီၣ်တၢ်လီၢ်ဖဲန့ၣ်ဖးလဲၢ်ဖိညါနီၤ. ဒီးအတဲဝဲဒၣ် အဝဲန့ၣ်မ့ၢ်စ့ၢ်ကီးဝဲဒၣ် ပှၤလၢကလုာ်ဒူၣ်လၢအဖုလၢအထံသ့ၣ်တဖၣ်အကျါတဖု လၢအဒုးထီဒါဝဲဒၣ်နီၤ ကီၢ်ပယီၤသုးမုၢ်ဒိၣ်လၢအမ့ၢ်ဒၣ် တပ်မတော် နီၤ. ဒီးတၢ်ဒုးဝဲအံၤန့ၣ်နီၤ အဝဲန့ၣ် ဒုးလိာ်သးလၢကီၢ်ဆၢဝဲအံၤလၢကဒိးန့ၢ်ဘၣ်ဝဲဒၣ် autonomous နီၤ နီၢ်ကစၢ်တၢ်ပၢလီၤသးဒၣ်ဝဲန့ၣ်နီၤ အိၣ်ဝဲဒၣ်နံၣ် 70 ဘျဲၣ်လံနီၤ နံၣ် 70 ဘျဲၣ်လံ. ဒီးစးထီၣ်ဝဲဒၣ်လၢ သုးဒၣ်ဝဲဟံးပူထီၣ်လီထီၣ်တၢ်ဒီးဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိမိၤလၢ February 1 သီ ဒီးအဝဲသ့ၣ်ထုးလီၤကွံာ်ဝဲဒၣ် အောင်ဆန်းစုကြည် ဒီးအဝဲန့ၣ် ခိၣ်နၢ်အဂၤသ့ၣ်တဖၣ်နီၤ ဒီးပာ်ဃုာ်ဝဲဒၣ်ဒီး RCSS နီၤ အဝဲသ့ၣ်န့ၣ်ပာ်ဖျါထီၣ်ဝဲဒၣ်နီၤ အတၢ်ဆီၣ်ထွဲဝဲဒၣ်နီၤ ကလုာ် ပှၤထံဖိကီၢ်ဖိအတၢ် ဟူးတၢ်ဂဲၤလၢအတအိၣ်ဒီးတၢ်စုဆူၣ်ခီၣ်တကးနီၤ protest နီၤ non-violent nationwide protest လၢအထီဒါဒၣ် junta မ့ၢ်နီၤ. ဒီးအဝဲသ့ၣ်ကတိၤထီဒါဝဲဒၣ်နီၤ သုးလၢအမၤသံမၤဝီဝဲဒၣ်ထံဖိကီၢ်ဖိသ့ၣ်တဖၣ်နီၤ အဝဲသ့ၣ်ကတိၤထီဒါစ့ၢ်ကီးဝဲဒၣ်နီၤ. ဘၣ်ဆၣ်ဒီးနီၤ အဝဲတဲဝဲဒၣ်လၢနီၤ လၢ security လၢကီၢ်ပယီၤပူၤသ့ၣ်တဖၣ်န့ၣ် အဝဲသ့ၣ်မၤသံမၤဝီတၢ်တပတုာ်ဘၣ်န့ၣ်နီၤ အဝဲန့ၣ်မ့ၢ်ဒၣ်တၢ်ပနီၣ်လၢနီၤ ထံကီၢ်ဝဲအံၤန့ၣ်နီၤ အဝဲန့ၣ် ပှၤလၢအထီဒါက့ၤတၢ်န့ၣ် ကအိၣ်အါထီၣ်ဝဲဒၣ်နီၤ ကအိၣ်အါထီၣ်က့ၤဒၣ် ဘၣ်မနုၤဃိလဲၣ်နီၤ ပှၤလၢတၢ်မၤသံမၤဝီသ့ၣ်တဖၣ်န့ၣ် မ့ၢ်ဝဲဒၣ်ထံဖိကီၢ်ဖိလၢတအိၣ်ဒီးတၢ်စုကဝဲၤသ့ၣ်တဖၣ်ဘၣ်. ဘၣ်ဆၣ်ဒီးနီၤ ခီဖျိလၢတၢ်မၤဆီၣ်သနံးဒီးမၤသံမၤဝီအါတလၢန့ၣ် အဝဲသ့ၣ်တဖၣ်ကဖီၣ်ဒီးတၢ်စုကဝဲၤဒီး ကထီဒါက့ၤဝဲလီၤမ့ၢ်နီၤ. ဘၣ်မနုၤဃိလဲၣ် တအဲၣ်ဒိးလၢ ထွံၣ်ပျုၢ်ဒီး မင်းအောင်လှိုင် သ့ၣ်ပၢဘၣ်နီၤ တုၤတၢ်န့ၣ်ဒီး အဝဲန့ၣ် ပာ်ဖျါထီၣ်ဝဲဒၣ်တၢ်ဘၣ်သးဒီးတၢ်တဟ့ၣ်တၢ်ခွဲးတၢ်ယာ်ဘၣ် တၢ်မၤသံမၤဝီအဝဲသ့ၣ် အဃိသတးန့ၣ် အိၣ်ဒၣ်ကျဲတဘိလၢအဝဲသ့ၣ်ကဟံးထီၣ်ဝဲဒၣ်တၢ်စုကဝဲၤလၢနီၤ ကဒီသဒၢလီၤဝဲဒၣ်အသးအဂီၢ်နီၤ. ဒီး အဝဲန့ၣ် Yun Sun ဒၣ်ဝဲနီၤ Yun Sun ဒၣ်ဝဲ အပှၤသုးခိၣ်တဂၤနီၤ လၢတပာ်ဖျါထီၣ်ဝဲဒၣ်အမံၤဘၣ်နီၤ အဝဲ တဲပျဲဒၣ် CNN တၢ်ကစီၣ်တန့ၢ်နီၤ ဒ်သိးလၢတၢ်ဘံၣ်တၢ်ဘၢအဂီၢ်မ့ၢ်နီၤ အတဲဒၣ် pro democracy activist တဖၣ်န့ၣ်နီၤ တဲဒၣ်ခဲအံၤန့ၣ် အဝဲသ့ၣ်ဟဲဃ့ၢ်နုာ်ဝဲဒၣ်လၢ jungle မ့ၢ်နီၤ ဟဲဃ့ၢ်ထီၣ်ဝဲဒၣ်လၢပှၢ်လၢ်ကျါလံနီၤ ဒီးအဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် training နီၤ အဝဲန့ၣ်ပှၤ train အီၤလၢကလုာ်ဒူၣ်ဖီၣ်တၢ်စုကဝဲၤသ့ၣ်တဖၣ် ဒီးမဟါကတနံၤန့ၣ်နီၤ သုနၢ်ဟူဝဲဒၣ်တၢ်ကစီၣ်လၢတဲပျဲလၢလၢနီၤ လၢအဝဲန့ၣ် KNPP နီၤ လၢကရံၣ်နံၣ်နီၤ အဝဲန့ၣ် စိာ်တၢ်စုကဝဲၤသ့ၣ်တဖၣ်အိၣ်စ့ၢ်ကီးနီၤ CDM ဒီး ပတဲတၢ်လၢပှၤထံဖိကီၢ်ဖိသ့ၣ်တဖၣ်ဟဲဃ့ၢ်ထီၣ်နီၤ ဒီးအဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် political နီၤ အဝဲန့ၣ် ထံရူၢ်ကီၢ်သဲးတၢ်မၤလိ ဒီးသုးတၢ်မၤလိသ့ၣ်တဖၣ်နီၤ အဃိသတးန့ၣ် လၢအဝဲသ့ၣ်အိၣ်စ့ၢ်ကီးနီၤ ပှၤလဲၤဃ့ၢ်ထီၣ်ဝဲနီၤ ဒ်န့ၣ်အသိးလၢ KNU အအိၣ်စ့ၢ်ကီးနီၤ ပှၤဟဲဃ့ၢ်ထီၣ်ဝဲဒၣ်အိၣ်နီၤ ဒီးအဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ သုးတၢ်မၤလိနီၤ ဒီးတဲဝဲဒၣ်မ့ၢ်နီၤ လၢဝ့ၢ်ပူၤစ့ၢ်ကီးနီၤ ဝ့ၢ်ပူၤစ့ၢ်ကီးအဝဲန့ၣ် ပတဲတၢ်လဲၣ် လၢဝ့ၢ်ပူၤစ့ၢ်ကီးနီၤ အဝဲန့ၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်န့ၣ်နီၤ အဝဲသ့ၣ်မၤဝဲဒၣ်ဒိၣ်န့ၢ်ဒံးနီၤ တၢ်အဝဲန့ၣ် ပကတဲဒ်လဲၣ် တၢ်ထီဒါဝဲဒၣ်နီၤ ပယီၤသုးဝဲအံၤနီၤ, ဒီးတဲဝဲဒၣ် protest သ့ၣ်တဖၣ်နီၤ, protest သ့ၣ်တဖၣ်လၢအဝဲန့ၣ် အဝဲသ့ၣ် protest အပူၤန့ၣ်နီၤ ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်နီၤ ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ ဟ့ၣ်ကူၣ်ဟ့ၣ်ဖးဝဲဒၣ်နီၤ ပှၤလၢအ protest သ့ၣ်တဖၣ်နီၤ ဒ်သိးကဘၣ်ဒီသဒၢအသးဒ်လဲၣ်နီၤ, ဒီးဒ်သိးအဝဲန့ၣ် အပူၤကွံာ်တနံၤန့ၣ် ယထံၣ်ဝဲဒၣ်လၢနီၤ Free Burma Ranger တဝဲ page အဝဲသ့ၣ်ပာ်ထီၣ်ဝဲဒၣ်လၢနီၤ ပှၤတဂၤလၢအမ့ၢ်ဘၣ်ဒိအသွံၣ်မ့ၢ်ယွၤလီၤန့ၣ်နီၤ တၢ်ကဘၣ်ဟ့ၣ်အီၤ first aid ဒ်လဲၣ်နီၤ တၢ်မၤစၢၤဒ်န့ၣ်သ့ၣ်တဖၣ်နီၤ, အဃိသတးန့ၣ် အဝဲသ့ၣ် အိၣ်ဝဲဒၣ်လၢတၢ်ဃၢၤဘၣ်ဆၣ်ဒီး ဟ့ၣ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးမနီၤ ဒ်န့ၣ်သ့ၣ်တဖၣ်လၢပှၤလၢအ protest သ့ၣ်တဖၣ်, ဒီးတဲဝဲဒၣ်ခဲခဲအံၤန့ၣ်နီၤ protest group သ့ၣ်တဖၣ်န့ၣ်နီၤ ဒုးအိၣ်ထီၣ်ဝဲဒၣ်နီၤ အဝဲန့ၣ် အဝဲသ့ၣ်ဃ့ထီၣ်ဝဲဒၣ်နီၤ ဃ့ထီၣ်ဝဲဒၣ်တၢ်မၤစၢၤနီၤ, အဃိသတးန့ၣ် တဲဒၣ်လၢ 16 ethnic armed organization နီၤ ကလုာ်ဒူၣ်လၢအဆိၣ်ဝဲဒၣ်တၢ်စုကဝဲၤအဖု 16 ဖုန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အဝဲန့ၣ်တၢ်ဃ့ထီၣ်ဝဲဒၣ်လၢနီၤ ကပာ်ဖှိၣ်ထီၣ်သးနီၤ ဒီးကမၤစၢၤဝဲဒၣ်ပှၤလၢအ protest သ့ၣ်တဖၣ်မ့ၢ်နီၤ. ဘျီဒ်န့ၣ်လၢ Tuesday ဒၣ်ဝဲနီၤ three rival group နီၤ အဝဲန့ၣ် ပတဲတၢ်လၢကလုာ်ဒူၣ်ဖီၣ်တၢ်စုကဝဲၤလၢ ကီၢ်ပယီၤကလံၤစိးတပၤနီၤ သၢဖုဒၣ်ဝဲနီၤ အဝဲသ့ၣ်တဖၣ်ကိးဝဲဒၣ်အသးလၢ Three Brotherhood Alliance နီၤ အဝဲန့ၣ်ဒီပုၢ်ဝဲၢ်ခွါသၢဂၤသိၣ်မှံၤမ့ၢ်နီၤ ကိးလီၤသးလၢဒီပုၢ်ဝဲၢ်ခွါသၢဂၤသိၣ်မှံၤ ဒီးအဝဲသ့ၣ်တဖၣ်တဲဝဲဒၣ်မ့ၢ်နီၤ ပယီၤသုးဒၣ်ဝဲမ့ၢ်တပတုာ်ဝဲဒၣ်တၢ်မၤသံဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်နီၤ တဲဒၣ် We will join the Spring Revolution with all the ethnicity for self-defense action နီၤ တဲဒၣ် ပယီၤသုးန့ၣ် မ့ၢ်တပတုာ်ဝဲဒၣ်တၢ်မၤသံမၤဝီဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ပကဖီၣ်လိာ်သးစုဒီးကလုာ်ဒူၣ်သ့ၣ်တဖၣ်ဒီး ပကထီဒါက့ၤဝဲဒၣ်အီၤနီၤ ပကနုာ်လီၤဝဲဒၣ်လၢ Spring Revolution နီၤ တၢ်ယီၤထီၣ်သီ အဝဲန့ၣ်တၢ်ပၢၢ်ဆၢဝဲအံၤ ဒီးပကဒုးဝဲဒၣ်နီၤ ပယီၤဝဲအံၤနီၤ ဒီးတဲဝဲဒၣ်နီၤ မ့မ့ၢ်လၢပယီၤသုးတခီန့ၣ် အဝဲသ့ၣ်စဲးနီၤ မၤသံမၤဝီဝဲဒၣ်နီၤ ထံဖိကီၢ်ဖိသ့ၣ်တဖၣ်နီၤ ဒီးတဲဝဲဒၣ်လၢအဝဲသ့ၣ်တဖၣ်န့ၣ်နီၤ ခဲအံၤန့ၣ်နီၤ ယွၤစိတဲဝဲဒၣ်မ့ၢ်နီၤ အမၤတၢ်ဒ်အံၤန့ၣ် ကဲဝဲဒၣ်လၢအဆီတလဲက့ၤ အပျိာ်လဲက့ၤအသးလၢအမ့ၢ်ဝဲဒၣ်နီၤ ပှၤဝဲန့ၣ် မၤပျီၢ်မၤဂီၤဒၣ် terrorist သ့ၣ်တဖၣ်နီၤ. အဃိသတးန့ၣ် အနီၢ်ကီၢ်န့ၣ်နီၤ ပယီၤသုးဝဲအံၤန့ၣ် အကဲ terrorist ဖးယံာ်လံနီၤ အမၤပျံၤမၤဖုးပပှၤထံဖိကီၢ်ဖိနီၤ အဒွဲၣ်အူပသဝီနီၤ အမၤသံမၤဝီမၤတရီတပါတၢ် ဘၣ်ဆၣ်ဒီးခဲခဲအံၤန့ၣ် လီၤဂာ်ဝဲဒၣ်လၢနီၤ ထွံၣ်မံၤတဒုလၢအလူဃာ်ဝဲဒၣ်သိအဘ့ၣ်ကုာ်န့ၣ် အသိဘ့ၣ်ကုာ်န့ၣ် လီၤတဲာ်ဝံၤလံနီၤ ဒီးပထံၣ်နီၤ တမ့ၢ်ထဲလၢပဝဲဘၣ် ပဝဲဒ်ပသ့ၣ်ညါဘၣ်ကဲလံတၢ်တဒုန့ၣ် ထွံၣ်မံၤနီၤ ဘၣ်ဆၣ်ဒီးဟီၣ်ခိၣ်ဒီဘ့ၣ် ဒီးပှၤကိးဂၤဒဲးသ့ၣ်ညါဝဲဒၣ်အီၤ တၢ်တဒုန့ၣ် ထွံၣ်မံၤမ့ၢ်နီၤ. အဃိသတးန့ၣ် ထွံၣ်မံၤဝဲအံၤန့ၣ် ဖျါထီၣ်ဝဲလံနီၤ. ဒီးအတဲဒၣ် အဝဲန့ၣ် မ့မ့ၢ်ပယီၤသုးန့ၣ် အဝဲသ့ၣ်ပာ်ဒုးပာ်ကမၣ်ဝဲဒၣ်တၢ်စုဆူၣ်ခီၣ်တကးလၢပှၤလၢ protest သ့ၣ်တဖၣ်မ့ၢ်နီၤ. ဒီးအဝဲန့ၣ် သုးအပှၤဟ့ၣ်တၢ်ကစီၣ်လၢအမ့ၢ်ဝဲဒၣ်နီၤ သုးခိၣ်ဒိၣ်စီၤမင်းထွန်းနီၤ အဝဲန့ၣ် စီၤမဲလုံးဒၣ်ဝဲနီၤ လၢ CNN interview အီၤမဟါကတနံၤနီၤ လၢအပူၤကွံာ်နီၤ အပူၤကွံာ်ခံသီသၢသီန့ၣ်နီၤ အဝဲပာ်ဒုးပာ်ကမၣ်ဝဲဒၣ်နီၤ ပှၤလၢ protest သ့ၣ်တဖၣ်လၢအမ့ၢ်ဒၣ်ပှၤ မၤတၢထီၣ်တၢလီၤတၢ်ဒွဲၣ်မ့ၣ်အူဧါနီၤ မၤဟးဂူာ်ဟးဂီၤတၢ်ဒ်န့ၣ်နီၤ. ဒီးဖဲဖဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်တဖၣ်လဲၤခးလီၤဝဲဒၣ်တၢ်လၢ KNU တၢ်ပၢနီၤ air strike မ့ၢ်နီၤ လၢကဘီယူၤမ့ၢ်နီၤ. ဒီးအဝဲန့ၣ် လဲၤခးလီၤဝဲဒၣ်တၢ်လၢကဘီယူၤဖဲန့ၣ်ဒီး အဝဲန့ၣ်ပှၤလၢအဝဲန့ၣ်အကထိသ့ၣ်တဖၣ်ဘၣ်ဃ့ၢ်ထီၣ်ကွံာ်ဝဲဒၣ်နီၤ ဘၣ်ဃ့ၢ်ကွံာ်ဝဲဒၣ်မ့ၢ်နီၤ. စးထီၣ်ဝဲဒၣ်လၢလါမၤရှး 27 သီန့ၣ်နီၤ ပယီၤသုးအကဘီယူၤဒၣ်ဝဲန့ၣ်နီၤ အဝဲသ့ၣ်နီၤ ကဟးတရံးဝဲဒၣ်လၢ Karen State မ့ၢ်နီၤ South Eastern ကလံၤ မုၢ်ထီၣ်ကလံၤထံး ကညီကီၢ်စဲၣ်နီၤ လၢအဝဲန့ၣ် ကစၢၢ်ကလိတၢ်လီၢ်သ့ၣ်တဖၣ်နီၤ ဒီးအဝဲသ့ၣ်ခးလီၤဝဲဒၣ်ဒူဖိသဝီဖိသ့ၣ်တဖၣ်လၢနီၤ ကဘီယူၤအဃိသတးန့ၣ်နီၤ အဝဲန့ၣ် အဝဲအံၤန့ၣ်မ့ၢ်ဒၣ်လၢအနံၣ် 20 အတီၢ်ဝဲၤဆိကတၢၢ်တဘျီလၢအဝဲသ့ၣ်ခးလီၤဒၣ်ဒ်န့ၣ်မ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ် မင်းအောင်လှိုင် ဒၣ်ဝဲန့ၣ် အမ့ၢ်စ့ၢ်ကီးပှၤတဂၤလၢအမၤသံမၤဝီတၢ်နီၤ လၢအမၤကျဲးစၢးမၤလီၤတူာ်ဝဲဒၣ် Rohingya ကလုာ်ဒူၣ်သ့ၣ်တဖၣ်နီၤ လၢ 2016 ဒီး 2017 အပူၤနီၤ ဒီးတၢ်ဝဲန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်လၢတၢ်လိာ်ကွီၢ်ဝဲဒၣ်အီၤလၢ International Court of Justice မ့ၢ်နီၤ ICJ နီၤ ဘၣ်ဆၣ်ဒီးတဲဒၣ် NLD ပဒိၣ်ဒၣ်ဝဲဖဲန့ၣ်ဆၢကတီၢ်န့ၣ်နီၤ အဝဲသ့ၣ်တဖၣ်နီၤ သမၢဝဲဒၣ်တၢ်ကဲထီၣ်သးသ့ၣ်တဖၣ်အံၤနီၤ. ဒီးအဝဲန့ၣ် ပယီၤသုးဒၣ်ဝဲန့ၣ်နီၤ အဝဲအမ့ၣ်ပိၢ်ဒၣ်ဝဲနီၤ မၤသံဝဲဒၣ်နီၤ civilian ဃုဂၤနီၤ လၢအခးလီၤဝဲဒၣ်တၢ်လၢကဘီယူၤမ့ၢ်နီၤ. ပှၤထံဖိကီၢ်ဖိနီၤ လၢကညီကီၢ်စဲၣ်ဒၣ်ဝဲသံဝဲဒၣ်ဃုဂၤနီၤ ဒီးပှၤဂၤနီၤ 12,000 ဒၣ်ဝဲန့ၣ် ခဲခဲအံၤန့ၣ်နီၤ ဘၣ်ဟးဃ့ၢ်မှံဟးဖျိးဝဲဒၣ် ဒီးလိၣ်ဘၣ်ဝဲဒၣ် humanitarian အဝဲန့ၣ် တၢ်မၤစၢၤမ့ၢ်နီၤ. ဒီးခဲအံၤန့ၣ်နီၤ အဝဲသ့ၣ်တဖၣ်တဲဒၣ်လၢနီၤ ဟဲသုးလီၤအသးလၢနီၤ Salween River နီၤ ဃိၣ်လိာ်နံၤထံဒီးအဝဲန့ၣ်အဘူးဝဲဒၣ်ဒီးယိၤကီၢ်ဖဲန့ၣ်နီၤ. ဒီး KNU ဒၣ်ဝဲန့ၣ်နီၤ အဝဲသ့ၣ်န့ၣ်နီၤ မၤန့ၢ်ဝဲဒၣ်ပယီၤသုးတၢ်လီၢ်လၢမုၢ်တြီၢ်ဝဲန့ၣ် မုၢ်တြီၢ်ကီၢ်ရ့ၣ်ဧါနီၤ ဖဲန့ၣ် အဃိသတးန့ၣ် ပယီၤသုးဒၣ်ဝဲတစံးနါဘၣ်ဒီးခးလီၤဝဲဒၣ်အဝဲသ့ၣ်ဒ်အံၤနီၤ. ဒီး မ့မ့ၢ်ဒၣ်လၢပယီၤသုးန့ၣ်နီၤ ခဲခဲအံၤန့ၣ်မ့ၢ်နီၤ အဝဲသ့ၣ်အတၢ်ဒုးတၢ်ယၤလိာ်သးဒီး အဝဲန့ၣ်ကလုာ်ဒူၣ်န့ၣ်နီၤ အဝဲန့ၣ်ဆူၣ်ထီၣ်အါထီၣ်နီၤ. နမ့ၢ်ကွၢ်ဝဲဒၣ်နီၤ ကီၢ်ပယီၤန့ၣ်လၢ ထးခီနီၤ ကလံၤစိးန့ၣ် ကချ့ၣ်နီၤ မ့ၢ်ဝံၤန့ၣ်နီၤ နမ့ၢ်ကွၢ်ဝဲဒၣ်လၢ မုၢ်ထီၣ် မုၢ်နုာ်နီၤ မုၢ်နုာ်န့ၣ် ကဲဒၣ် ချင်း နီၤ ချင်း နီၤ ပၢၢ်ဆၢတၢ် ဘျီဒ်န့ၣ် ရခိုင် နီၤ လၢပီၣ်လဲၣ်ကၢန့ၣ်တပၤ ရခိုင် နီၤ မ့ၢ်ဝံၤန့ၣ်နီၤ လၢမုၢ်ထီၣ်တပၤန့ၣ် ရှမ်း နီၤ ဘျီဒ်န့ၣ် မုၢ်ထီၣ်ဝဲန့ၣ် ကလံၤထံးန့ၣ်အိၣ်ဝဲဒၣ် ကရင်နီ နီၤ ကညီဂီၢ်နီၤ ကရင်နီ ဒီး ကရင် ကညီနီၤ ဒီးလၢလာ်ခီနီၤ အိၣ်ဝဲဒၣ် မွန် သ့ၣ်တဖၣ်နီၤ မွန် နီၤ အဝဲသ့ၣ်တဖၣ်န့ၣ်နီၤ တလၢာ်မ့ၢ်နီၤ အဝဲသ့ၣ်တဖၣ်ထီဒါဝဲဒၣ်နီၤ ပယီၤသုးသ့ၣ်တဖၣ်အံၤနီၤ. ဒီး ခဲခဲအံၤန့ၣ်မ့ၢ်နီၤ လၢကလုာ်ဒူၣ်တၢ်လီၢ်န့ၣ်နီၤ ပှၤလၢအစံၣ်ဖျိးထီၣ်ဝဲဒၣ်အိၣ်ဝဲဒၣ်အါမးနီၤ ဒီးအဝဲသ့ၣ်လိၣ်ဘၣ်ဝဲဒၣ်တၢ်မၤစၢၤနီၤ ဒီးအဝဲသ့ၣ်နီၤ ဒ် CDM သ့ၣ် ပှၤလၢအစံၣ်ဖျိးသ့ၣ်တဖၣ်န့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢနီၤ အဝဲန့ၣ် ကလုာ်ဒူၣ်နီၤ အအိၣ်မ့ၢ်နီၤ ကလုာ်ဒူၣ်စိတၢ်စုကဝဲၤအအိၣ်နီၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်လၢ CNN ကွဲးဖျါထီၣ်ဝဲဒၣ်နီၤ. ဒီးပကကွၢ်ဝဲဒၣ်တၢ်ဟူးသးခဲလၢာ်ကီၢ်ပယီၤတစဲးနီၤ ပကွၢ်ဝဲဒၣ်နီၤ ပဝဲပှၤကညီဒူဖိသဝီဖိလၢအဃ့ၢ်ဖျိးထီၣ်သ့ၣ်တဖၣ်နီၤ ခဲခဲအံၤန့ၣ်နီၤ အဝဲသ့ၣ်တဖၣ်နီၤ ခူၣ်ဝဲဒၣ်တၢ်လီၢ်တၢ်ကျဲသ့ၣ်နီၤ ဒ်သိးကအိၣ်သဒၢအသးနီၤ အဒိ ဒ်သိးတၢ်မ့ၢ်ဟဲခးလီၤဘၣ်ဖုလၢကဘီယူၤသ့ၣ်မတၤသ့ၣ်နီၤ အဃိသတးန့ၣ် လီၤသးကညီၤဒိၣ်မးနီၤ ဖိသၣ်ဘၣ်ထီၣ်ကၠိနီၤ ဘၣ်စံၣ်လိာ်ခိၣ်လိာ်ကွဲ သူၣ်ဖှံသးညီ အိၣ်လၢဟံၣ်ကွၢ် iPad ဧါနီၤ မၤက့ၣ်သးလၢအမိၢ်အပၢ်လိၣ်အကၢန့ၣ်နီၤ တၢ်ခွဲးတၢ်ယာ်တအိၣ်ဘၣ် အဝဲသ့ၣ်ဘၣ်ဃ့ၢ်ဝံဒီးတၢ်ဘိးတၢ်စၢၤနီၤ ဒီးဘၣ်ဟးအိၣ်ဝဲဒၣ်လၢနီၤ တၢ်ပူၤတၢ်ကိးပူၤနီၤ ဒ်အဝဲန့ၣ် တၢ်မံၤလၢ်ဖိမ့ၢ်နီၤ အဃိသတးန့ၣ် တၢ်မၤဝဲဒၣ်ပပှၤကလုာ်ဝဲအံၤန့ၣ်နီၤ အဝဲန့ၣ် ယံာ်တလၢလံနီၤ ဒီးကွၢ်စၢ်ဝဲနီၤ အဝဲန့ၣ်ပယီၤသုးဒၣ်ဝဲနီၤ ပယီၤသုးဒၣ်ဝဲ အသတင်းမ့ၢ်နီၤ အတၢ်ကစီၣ်ဒၣ်ဝဲန့ၣ်နီၤ တဲဝဲဒၣ် အဝဲန့ၣ်တဲဒၣ်ဒ်လဲၣ်နီၤ ယကွၢ်လီၤဝဲဒၣ်လၢယစဲးဖးဖဲအံၤတစဲးဖိ တဲဒၣ်လၢအကဲဝဲဒၣ်လၢ မၤဒ်လဲၣ် မိုးကုတ်နီၤ လၢဝ့ၢ်မိုးကုတ်ဖဲန့ၣ်န့ၣ် ဝဲဒၣ်လဲၣ်လဲၣ် မိုးကုတ်ဖဲန့ၣ်န့ၣ်နီၤ တဲဝဲဒၣ်လၢ ကနဲမ့ၢ်နီၤ ကနဲဟဲတူၢ်ဝဲဒၣ်ပိာ်စၢ်န့ၣ် လီၤဂာ်ဒ်သိးပှၤယူၤထီၣ်ဝဲဒၣ်ပှၤစုသၢဘိမ့ၢ်နီၤ. အဃိသတးန့ၣ် ပယီၤသုးဟီဒ်န့ၣ် အတၢ်ကစီၣ်တဲဒၣ်လၢ အကဟံးဂ့ၢ်ဝီဝဲဒၣ်နီၤ ကနဲသ့ၣ်တဖၣ်အံၤနီၤ ပှၤမ့ၢ်ယူၤထီၣ်စုသၢဘိန့ၣ် ပှၤထီဒါဝဲဒၣ်ဝဲန့ၣ် ပယီၤသုးမီၤစိရိၤမ့ၢ်ဧါ. အဃိသတးန့ၣ် အထံၣ်ဝဲဒၣ်ကနဲနီၤ စူၤဝဲဒၣ်လၢလီၤဂာ်ဒ်သိးပှၤယူၤထီၣ်ပှၤစုသၢဘိအနံၤန့ၣ် တဲဝဲဒၣ်လၢ အဝဲသ့ၣ်ကဟံးဂ့ၢ်ဝီဝဲဒၣ်ကနဲတဖုန့ၣ်နီၤ. ယသးလီလၢအဝဲသ့ၣ်ကက့ၤဖီၣ်ဝဲဒၣ်ကနဲသ့ၣ်တဖၣ်အံၤမ့ၢ်နီၤ. ဘျီဒ်န့ၣ် မၤအ့ၣ်ဝဲဒၣ်မဲာ်သးကွၢ်လၢအညီထီၣ်ဝဲဒၣ်ထံၣ်နီၤ. ဒီးခဲအံၤန့ၣ်နီၤ အဝဲအံၤန့ၣ် သးစၢ်တဂၤနီၤ လီၤသးကညီၤဒိၣ်မးနီၤ ကတဲပျးသုအဂ့ၢ်တစဲးဖိနီၤ လီၤသးဘၣ်ဒိသပှၢ်လီၤန့ၣ် ပယီၤသုးဒၣ်ဝဲနီၤ မၤအၢမၤနးတၢ်ဆံးအါလဲၣ်နီၤ. သးစၢ်တဂၤအံၤန့ၣ် အကဲထီၣ်ဝဲန့ၣ်လၢ တောင်ကြီး မ့ၢ်နီၤ တၢ်ကဲထီၣ်သးန့ၣ် လၢအဝဲန့ၣ် တောင်ကြီး အဝဲအမံၤမ့ၢ်ဝဲဒၣ် အောင်ပိုင်ထွေး နီၤ အသးနံၣ်ဝဲဒၣ် 30 မ့ၢ်နီၤ. ဘျီဒ်န့ၣ်နီၤ အဝဲအဖိဒိၣ်မုၣ်တဲပျးဝဲဒၣ်လၢနီၤ ပယီၤသုးဒၣ်ဝဲန့ၣ် တီၢ်သံအီၤမ့ၢ်နီၤ တီၢ်တုၤလၢအသံမ့ၢ်နီၤ. ဒီးတၢ်ကဲထီၣ်သးန့ၣ်လၢလါအ့ဖြ့ၣ်ထီၣ် 4 သီနီၤ 2021 နီၤ တၢ်ခံန့ၣ်နီၤ လၢ တောင်ကြီး န့ၣ် မ့ၣ်အူအီၣ်တၢ်မ့ၢ်နီၤ. မ့ၣ်အူအီၣ်တၢ်ဒ်န့ၣ်နီၤ အဝဲန့ၣ်နီၤ အဝဲန့ၣ် လဲၤကၠီဝဲဒၣ်ထံလၢအဝဲန့ၣ် ကလဲၤမၤပံာ်ဝဲဒၣ်မ့ၣ်အူနီၤ. ကလဲၤမၤပံာ်ဝဲဒၣ်မ့ၣ်အူဘၣ်ဆၣ်ဒီးနီၤ အဝဲန့ၣ် ပယီၤသုးအီၤဒ်ဖီၣ်ဝဲဒၣ်အီၤ ဘျီဒ်န့ၣ် တဲဝဲဒၣ်လၢအဝဲသ့ၣ်ဖီၣ်န့ၢ်ဝဲဒၣ်လၢအဝဲနီၢ်သိလ့ၣ်ချ့ဒီးဟးကၠီဝဲဒၣ် ရ့ၣ်နီၣ်သိမ့ၢ်နီၤ. ဘျီလၢ ကမၤဒွဲၣ်အူတၢ်မ့ၢ်နီၤ. အဃိသတးန့ၣ် တဲဒၣ်လၢအဖီၣ်ဝဲဒၣ်အီၤနီၤ. ဖီၣ်ဝဲဒၣ်အီၤဘျီဒ်န့ၣ်နီၤ ဆူလီၢ်ခံတနံၤန့ၣ်မ့ၢ်နီၤ, လီၢ်ခံတနံၤန့ၣ်နီၤ တဲဝဲဒၣ်လၢ မၢဝဲဒၣ်ပှၤလဲၤဟံးက့ၤအစိၣ်မ့ၢ်နီၤ, မၢပှၤလဲၤဟံးက့ၤအစိၣ်ဘျီဒ်န့ၣ်နီၤ, ပှၤလဲၤဘျီဒ်န့ၣ် ပှၤလဲၤတဲဒၣ်ဟဲဟံးအစိၣ်လၢမုၢ်ဃ့ၢ်လီၤ 1 နၣ်ရံၣ်, ဘၣ်ဆၣ်ဒီးနီၤ မုၢ်ဃ့ၢ်လီၤ 4 နၣ်ရံၣ်မးန့ၣ်နီၤ တဲဝဲဒၣ်အသးဟ့ၣ်လီၤဝဲဒၣ်အစိၣ်မ့ၢ်နီၤ, ဘျီဒ်န့ၣ်လၢ ပှၤထံၣ်က့ၤဝဲ ပှၤမၤန့ၢ်က့ၤအစိၣ်န့ၣ်နီၤ စးထီၣ်ဝဲဒၣ်လၢအကိာ်ဘိအဖီလာ်နီၤ, တုၤလီၤဝဲဒၣ်လၢအဝဲန့ၣ်အဒ့နီၤ အဖီလာ်န့ၣ် အခီၣ်ထံးဖဲန့ၣ်န့ၣ်နီၤ တဲဒၣ်ပှၤခွဲမ့ၢ်နီၤ, ပှၤခွဲအလီၢ်အိၣ်, ဘျီတဲဒၣ်အနၢ်သ့ၣ်တဖၣ်န့ၣ်နီၤ ပှၤမၤဒၢၣ်ဝဲနီၤ အနၢ်ဘူးကထီၣ်တဲာ်မ့ၢ်နီၤ, ဘျီဒ်န့ၣ် အခိၣ်သဃံန့ၣ် တဲဒၣ်အတီၢ်ဝဲန့ၣ် အသဲးဖါမ့ၢ်နီၤ, အသဲးဖါနီၤ တဲမးန့ၣ် တဲတထီၣ်လၢၤဘၣ်. ဘျီဒ်န့ၣ်လၢအချၢဃံန့ၣ်ယါ အချၢဃံန့ၣ်တဲဒၣ်လၢနီၤ အကျီဝဲဒၣ်အီၤလၢအဝဲန့ၣ်ဃဲၣ်မ့ၢ်နီၤ, ဘျီဒ်န့ၣ်နီၤ တကးဒံးဘၣ်နီၤ အပိာ်ခွါက့ၢ်ဂီၤမ့ၢ်နီၤ အတ့ၢ်နီၤ အဒံၣ်သ့ၣ်န့ၣ်နီၤ တဲဒၣ် အဝဲန့ၣ် အသွဲၣ် အကူာ်ကွံာ်ဝဲမ့ၢ်နီၤ အဒ့ကွံာ်ဝဲဒၣ် အကူာ်ဝဲဒၣ်မ့ၢ်နီၤ, အဃိသတးန့ၣ် မ့မ့ၢ်လၢအဝဲသ့ၣ်တၢ်ကစီၣ်ဒ်န့ၣ်နီၤ ပာ်ဖျါထီၣ်ဝဲဒၣ်လၢတဲဒၣ်လၢ မံသးကါမ့ၢ်နီၤ fire အဝဲန့ၣ် fire truck မ့ၢ်နီၤ မ့ၣ်အူလၢအမၤသံဝဲဒၣ်မ့ၣ်အူန့ၣ် ကါလၢအမၤသံမ့ၣ်အူမ့ၢ်နီၤ တဲာ်ဘၣ်အဃိန့ၣ်နီၤ တဲဝဲဒၣ်လၢအသံနီၤ, ဘျီဒ်န့ၣ် တဟ့ၣ်က့ၤဝဲဒၣ် phone သ့ၣ်မတၤသ့ၣ်လၢအတၢ်ဘၣ်ထွဲဘၣ်နီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်လၢ တောင်ကြီး ညောင်ဖြူရပ်ကွက် မ့ၢ်နီၤ, ညောင်ဖြူ အဝဲန့ၣ် ရပ်ကွက် အဝဲလဲၤမၤ ဒ်သိးကမၤလီၤပံာ်ဝဲဒၣ်မ့ၣ်အူဘၣ်ဆၣ်ဒီးဖီၣ်အီၤဒီး မၤတုၤလၢအသံနီၤ, အဃိသတးန့ၣ် လီၤသးဘၣ်ဒိဒိၣ်မးနီၤ, အဝဲသ့ၣ်မၤပှၤန့ၣ်နီၤ, အဝဲန့ၣ် တတဲမးတဘၣ်လၢၤဘၣ်နီၤ, ဆၣ်ဖိကီၢ်ဖိမးတမၤတၢ်ဒံးဘၣ်နီၤ, အဃိသတးန့ၣ် ပှၤတဒူၣ်အံၤန့ၣ် ကဲမတၤဒ်လဲၣ်မးန့ၣ် နတဲအလီၢ်တဘၣ်လၢၤဘၣ်, နမ့ၢ်ဆိၣ်အဝဲသ့ၣ်လၢထွံၣ်န့ၣ် ထွံၣ်ကဟီၣ်ခလီလီၤနီၤ, အဃိသတးန့ၣ် အသးဘၣ်ဒိဒိၣ်မးနီၤ, တဲအခါန့ၣ် ခိၣ်သးဃံမူန့ၢ်ညါနီၤ, အမၤအၢပှၤန့ၣ်နီၤ, ခိၣ်သးဃံမူန့ၢ်ညါ, ဒီးအဂၤတမံၤန့ၣ်နီၤ, ခဲအံၤန့ၣ် ပှၤပာ်ထီၣ်ဝဲဒၣ်တၢ်ဂီၤအါမးလၢ social media ပူၤမ့ၢ်နီၤ, တဲဒၣ်လၢအဝဲန့ၣ် တရူးသ့ၣ်န့ၣ်နီၤ ဆှၢလီၤဝဲဒၣ် အဝဲန့ၣ်အသုးလၢကလဲၤမၤစၢၤဝဲဒၣ်ပယီၤမ့ၢ်နီၤ, အဃိသတးန့ၣ် အသုးသ့ၣ်န့ၣ်နီၤ ကၤထီၣ်ဝဲဒၣ်ပလံးဆ့ကၤသ့ၣ်မတၤသ့ၣ်နီၤ, ပှၤဒိဝဲဒၣ်အဂီၤန့ၣ် အိၣ်ဒီဒူၣ်နီၤ, ပှၤဒူၣ်န့ၣ်နီၤ, အဝဲန့ၣ် ပှၤက့ၤမၤန့ၢ်က့ၤဝဲဒၣ်လၢဒ်သိးအဝဲသ့ၣ်အ social media ပူၤနီၤ လၢအပာ်ထီၣ်ဝဲဒၣ်န့ၣ်နီၤ, အဝဲန့ၣ်ကွဲးလၢတရူးကျိာ်နာ်က့ ကၤဝဲအီၤဒ်န့ၣ် ပယီၤပလံးအဆ့ကၤသ့ၣ်မတၤသ့ၣ်မ့ၢ်နီၤ, အဃိသတးန့ၣ် တၢ်နၢ်ပၢၢ်မ့ၢ်တကမၣ်န့ၣ် ပယီၤသုးအီၤဒ်န့ၣ် အဝဲသ့ၣ်ကဃ့ဒၣ်တၢ်မၤစၢၤလၢ အဝဲန့ၣ်သုးဂံၢ်ဘါ ဒီးပှၤဟ့ၣ်လီၤအဝဲသ့ၣ်ဒီးပှၤဒူၣ်န့ၣ် ကပာ်ဝဲဒၣ်လၢဝ့ၢ်ပူၤလၢကကဲပလံးကမၤသံဝဲဒၣ်တၢ်နီၤ, ဒီးလၢဝ့ၢ်ပူၤန့ၣ်နီၤ အဝဲသ့ၣ်တဘၣ်ပျံၤလၢပှၤကမၤသံဘၣ်မ့ၢ်အဃိသတးန့ၣ် တရူးသ့ၣ်အီၤဒ်န့ၣ် ကဆှၢဝဲဒၣ်ပှၤ ဒီးမ့မ့ၢ်ဒၣ်ပယီၤသုးအီၤဒ်န့ၣ် အဝဲသ့ၣ်ကဆှၢလီၤဝဲဒၣ်လၢကလဲၤဒုးဝဲဒၣ်ကလုာ်ဒူၣ်သ့ၣ်တဖၣ်မ့ၢ်နီၤ, အဝဲန့ၣ်အီၤဒ်န့ၣ် ယသုံးသပ်ချက်လီၤမ့ၢ်နီၤ, တၢ်ဆိကမိၣ်လီၤမ့ၢ်နီၤ, ကမ့ၢ်ဝဲဒၣ်ဒ်န့ၣ်မ့ၢ်နီၤ. Okay ဒီးအဂၤတခါန့ၣ်နီၤ, ကပျးန့ၢ်သုတၢ်ဂီၤအံၤတစဲးနီၤ, တၢ်ဂီၤဝဲအံၤန့ၣ်နီၤ မ့ၢ်ဝဲဒၣ် ကီၢ်ပယီၤအစီၤပၤလၢပျၢၤသီဘီမ့ၢ်နီၤ, သီဘီမ့ၢ်ဒၣ်ဝဲနီၤ, အဝဲန့ၣ်ပှၤက့ၤဖီၣ်နီၤ, ပှၤက့ၤဖီၣ်စံးတၢ်န့ၣ်နီၤ, တမ့ၢ်ပှၤက့ၤဖီၣ်အီၤဘၣ်နီၤ, ပှၤနီၤဟးထီၣ်ကွံာ်လၢအဝဲန့ၣ် ထံလီၢ်ကီၢ်ပူၤ, ဒီးပှၤဆှၢအီၤလၢကီၢ်လၤသူကီၢ်, ပှၤထုးလီၤကွံာ်အီၤလၢအမ့ၢ်ဝဲဒၣ်စီၤလိာ်စီၤပၤလီၢ်မ့ၢ်နီၤ, အဝဲန့ၣ်ကလၤဝါဒၣ်ဝဲနီၤ, ဒီးတဲဒၣ်လၢနီၤ အဝဲသ့ၣ်က့ၤဖီၣ်ဝဲဒၣ်နီၤ သီဘီမ့ၢ်အဆၢကတီၢ်န့ၣ်နီၤ, India အဝဲန့ၣ် ဘုရင်ခံချုပ် မ့ၢ်နီၤ, ပှၤလၢအကဲဝဲဒၣ် စီၤပၤစၢၤလၢကီၢ် India လၢအမ့ၢ်ဒၣ် Lord Dufferin နီၤ, အဝဲတဲဝဲဒၣ်မ့ၢ်နီၤ, ပှၤပယီၤသ့ၣ်တဖၣ်အံၤန့ၣ်နီၤ လီၤကမၢကမၣ်နီၤ, တဲဒၣ်ပှၤက့ၤဖီၣ်ဝဲဒၣ်စီၤလိာ်စီၤပၤနီၤ, ဒ်သိးထိၣ်ဖိဆီဖိအသိးန့ၣ် အဝဲသ့ၣ်ဆၢထၢၣ်ကွၢ်ဒ်န့ၣ်လီၤနီၤ, တဲဒၣ်လၢ England နီၤ, လၢကီၢ် England ကီၢ်အဲကလံးဒၣ်ဝဲကီၢ်ဖီခိၣ်န့ၣ်နီၤ, ကလုာ်ဒူၣ်အဂၤမ့ၢ်ဟဲဖီၣ်ဘၣ်ဖုးအဝဲသ့ၣ်အစီၤပၤဒ်အံၤဒ်နီၤ, ကီၢ်လၤဝါသ့ၣ်န့ၣ် ကဂဲၤထၢၣ်ထီဒါဝဲဒၣ်ကိးဂၤဒဲးလီၤမ့ၢ်နီၤ. ကတဲဒၣ်လၢဘၣ်မနုၤဃိလၢအဝဲန့ၣ် ကတဲဒၣ်လၢနက့ၤဖီၣ်ပစီၤလိာ်စီၤပၤတသ့ဘၣ်နီၤ, ဘၣ်ဆၣ်ဒီးပှၤပယီၤဖိသ့ၣ်တဖၣ်က့ၤကွဲးဒၣ်မ့ၢ်နီၤ, တဲဒၣ်လၢအဝဲန့ၣ် ကလၤဝါတသ့ၣ်ညါဘၣ်န့ၣ်နီၤ, တၢ်ဆၢကတီၢ်ဖဲန့ၣ်အခါန့ၣ် တဲပယီၤသ့ၣ်တဖၣ်န့ၣ်နီၤ အတဘၣ်သူၣ်ဘၣ်သးဝဲဒၣ်စီၤပၤလၢအပၢတၢ်လၢအဝဲန့ၣ် အပၢတၢ်လၢအတဘၣ်လီၢ်ဘၣ်စးဘၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်သးဟ့ဝဲဒၣ်နီၤ, အဃိသတးန့ၣ် ဖဲန့ၣ်အဆၢကတီၢ်န့ၣ် ဆိကမိၣ်ဝဲဒၣ်လၢအတၢ်ကတီထီၣ်ဝဲဒၣ် ညောင်ရမ်း လၢစီၤပၤမ့ၢ်နီၤ, ဘၣ်ဆၣ်ဒီးနီၤ တဲဒၣ်လၢ အက့ၤဖီၣ်ဝဲဒၣ်ဝဲန့ၣ်သီၣ်ဘီမ့ၢ်န့ၣ် ပယီၤသ့ၣ်တခဲဘၣ်. ဘၣ်မနုၤဃိလဲၣ် ပယီၤသ့ၣ်တစဲးဝဲဒၣ်သီၣ်ဘီမ့ၢ်ဘၣ်အဃိသတးန့ၣ်နီၤ ပှၤက့ၤဖီၣ်န့ၣ် က့ၤဖီၣ်ဝဲ တဲဒၣ်ခဲခဲအံၤနာ်က့မး ခဲခဲအံၤနာ်က့ အတၢ်မ့ၢ်က့ၤဖီၣ်ဝဲဒၣ်ဝဲန့ၣ် မ့ၢ်ဟဲယါဝဲဒၣ်ပယီၤသုးသ့ၣ်နီၤ မအလနီၤ အဝဲန့ၣ် မ့ၢ်အီၤလဲၤဒီးအဖွဲ့သ့ၣ်မတၤသ့ၣ်နီၤ တဲဒၣ်လၢ ပှၤကဒဲန့ၢ်ဒံးအီၤဝဲန့ၣ်တပူၤဒီး ပှၤကဒဲန့ၢ်ဒံးအီၤ drone မ့ၢ်ဂ့ၤ သပၢၤတၢၤထါအဝဲသ့ၣ်တဖၣ်လၢ ကလဲၤဆှၢကဲဒံးအီၤတုၤလၢကဘီယူၤသန့ဒံးမးနီၤ. အဃိသတးန့ၣ် အဝဲသ့ၣ်တဲဒၣ်ဒ်န့ၣ် အဃိသတးန့ၣ် လီၤနံၤက့ၤတဘိကျဲန့ၣ်နီၤ အဝဲသ့ၣ် စီၤပၤလၢညါပှၤက့ၤဖီၣ်န့ၣ် အဝဲသ့ၣ်တခဲဘၣ်မးနီၤ အဲၣ်ဒိးစံးဒၣ် အဲၣ်ဒိးစံးဒၣ်န့ၣ်ဒ်န့ၣ်မးနီၤ. Okay နီၤ ဒီးခဲအံၤန့ၣ် ပထံၣ်ဘၣ်ဝဲဒၣ်လၢအဝဲန့ၣ် တၢ်မၤစၢၤလဲၤလီၤဝဲဒၣ်လၢနီၤ ပှၤကညီအိၣ်တနီၤလံနီၤ ဒီးအဝဲန့ၣ် ကလိၤဒ်ဝဲဒၣ်စံးအါလဲၣ် ပတသ့ၣ်ညါဘၣ်ဒီး ပကကွၢ်ဝဲဒၣ်တၢ်အိၣ်သးမးနီၤ ပကကွၢ်ဝဲဒၣ်တၢ်အိၣ်သး ဒီးအဝဲန့ၣ် ပက အဝဲန့ၣ် ဒိးနုာ်ဒိးနၢ်ဒီးစဲးမၤစၢၤလိာ်သးကဒဲကဒဲနီၤ. တၢ်ဘှံး ပျံၤတၢ်သံလၢဟီၣ်ခိၣ်တဂ့ၤ, နဘၣ်ပျံၤလၢန spirit ကတုၤလၢတၢ်အုၣ်က့ၤခီၣ်က့ၤ. How long Burmese people die of ခဲအံၤန့ၣ် ပှၤသံနီၤ, တမ့ၢ်ပှၤသံဒွံးန့ၣ် တမ့ၢ်ထဲပယီၤဘၣ်နီၤ. နီၢ်ကီၢ်န့ၣ် ပတဲလၢပှၤကီၢ်ပယီၤဖိနာ်က့ ပှၤသံဒွံးန့ၣ် ကလုာ်ဒူၣ်ခဲလၢာ်လီၤနီၤ. လၢအိၣ်လၢကီၢ်ပယီၤနီၤ ကအိၣ်ဝဲဒၣ်ဘူးထီၣ်လၢ 600 လံမ့ၢ်နီၤ. လၢထံဂုၤကီၢ်ဂၤတၢ်ကစီၣ်ပာ်ဖျါဒ် 570 ဘၣ်ဆၣ်ဒီးနသ့ၣ်ညါလီၤနီၤ, ပှၤသံတနီၤနီၤန့ၣ် ပှၤတပာ်ဖျါထီၣ်မံၤ ပှၤတသ့ၣ်ညါထွဲမံၤကအိၣ်မ့ၢ်နီၤ. How many နီၤ. Yes, I waiting for China new sending troop နီၤ. အဝဲန့ၣ် အတဲဝဲဒၣ်လၢအဆှၢလီၤဝဲဒၣ်မ့ၢ် ယဆိကမိၣ်ကမ့ၢ်ကြီလီၤနီၤ. ဒီးခဲခဲအံၤန့ၣ်နီၤ ပတဲဒၣ်လၢ အဝဲန့ၣ် ပတဘၣ်ပျံၤဝဲဒၣ်နီၤ, အဝဲန့ၣ် မ့ၢ်အလဲၣ်သ့ၣ်ဘၣ်နီၤ, တဲဒၣ်လၢ ပကဘၣ်ဒုးဝဲဒၣ်လၢမီၤဆ့သူးနီၤ, ဘိၣ်ဆ့သူးဧါ မီၤဆ့သူးဧါ မတၤဂၤလဲၣ်နီၤ. အဃိသတးန့ၣ် အဝဲန့ၣ် ဘိၣ်ဆ့သူးန့ၣ် အတဲအါတၢ်လီၢ်တအိၣ်နီတမံၤဘၣ်နီၤ, ဘၣ်မနုၤဃိလဲၣ် အဝဲနၢပယီၤခံလီၤဒီးနီၤ, နမ့ၢ်တမၤစၢၤလၢပှၤကလုာ်အကျါန့ၣ် တဲအါမတၤဒ်လဲၣ်နီၤ, ပံးဃာ်နထးခိၣ်နီၤ, တမ့ၢ်မၤစၢၤအနီတမံၤက့နီၤ. အဃိသတးန့ၣ် ကတဲအါ ကတဲဆါဝဲဒၣ် အဝဲန့ၣ် ကီၢ်သူလ့ၤခိၣ်နၢ် ကတဲဆါဝဲဒၣ် သုးခိၣ်ဒိၣ်ဘီကၠီၤဟဲ ကတဲဆါဝဲဒၣ်မတၤလဲၣ်နီၤ. အဝဲန့ၣ် ကတဲလီၤမီၤဆ့သူးထံၣ်လီၤ နၤန့ၣ် နနၢပယီၤခံလီၤန့ၣ် တလိၣ်နတဲအါတၢ်နီတထံၣ်ဘၣ် အိၣ်ခိၣ်ဒိၣ် လၢနလီၢ်နကျဲန့ၣ် Okay နီၤ, တၢ်ဘျုးဒိၣ်မး တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. ဒီးအဝဲန့ၣ် ခဲမုၢ်ဆ့ၣ်န့ၣ် ယက break မ့ၢ်နီၤ, မုၢ်ဆါခီဘၣ်သ့ၣ် ခဲမုၢ်ဆ့ၣ်တ break ဘၣ် လၢ Thursday မး ခဲမုၢ်ဆ့ၣ်န့ၣ် ယဘၣ်မၤဒီနံၤဘၣ်ဆၣ်ဒီး လၢ Thursday န့ၣ် ယဘၣ် presentation အိၣ်အဃိန့ၣ်နီၤ, လၢဟါလီၤခီန့ၣ် ယဘၣ်ကတဲာ်ကတီၤသးနီၤ, ယဘၣ်လဲၤ present ဒ်သိး ဘၣ်ပာ်မၤဒ်သိး အဝဲန့ၣ် ပီၢ်ရီမ့ၢ်နီၤ, ဒ်န့ၣ်အပိာ်စၢ်မး ယဘၣ် dress up လၢအဝဲန့ၣ် professional အကဲလီၤ class လီၤမ့ၢ်နီၤ, ဘၣ်ဆၣ်ဒီးယဘၣ်ပာ်မၤဒ်န့ၣ် ယဘၣ်ကတဲာ်ကတီၤသးမုၢ်နီၢ်ကဲနီၤ. အဃိသတးန့ၣ် ဘၣ်သ့ၣ် Thursday လၢ live တချုးဘၣ်မ့ၢ်နီၤ. ICJ will take care of me online နီၤ. မ့ၢ် မီၤဆ့သူး doesn't want to eat rice with salt. အမ့ၢ်တဘဲဘၣ်ဆိနီၤ, နၢပယီၤခံတံၢ်တံၢ်န့ၣ် တဲအီၤ တဲအါတၢ်တဂ့ၤ, အိၣ်လၢနလီၢ်ကျဲနီၤ, ကနၣ်မုာ်ဘၣ်တဲအီၤ, တမၤစၢၤနီတမံၤဘၣ်န့ၣ် အိၣ်လီၤလၢအဝဲန့ၣ်တဲအါလီၤနီၤ. အဃိသတးန့ၣ် တဲဆါဂီၤဒၣ်က့နီၤ, တမ့ၢ်လၢမၤစၢၤလၢအဝဲန့ၣ် ပှၤကလုာ်အဂီၢ်က့ဘၣ်ဒီး တဲဆါတၢ်ဘၣ်လီၤ. Okay, okay နီၤ, သးပ့ၤနီၣ် subscribe လၢ channel ဖီလာ်တဂ့ၤ, thumbs up ကွဲးလီၤ comment နီၤ, နၤလၢအဂ့ၤကိးဂၤဒဲး, bye bye.